ထီၣ်န့ၢ်ဒၣ် တိတဲာ်အဂ့ၤ လၢနတၢ်ကတိၤ ပာ်ဖျါထီၣ်နတၢ်ဖံးတၢ်မၤ မုၢ်ဟါလီၤနီၢ်သးဂံၢ်ဘါ လၢတဟါဘၣ်တဟါအဂီၢ် တဂ့ၤ, ယပၢတၢ်ဒ်အနဲၣ်လိယဲၢ်, ထါစံးထီၣ်ပတြၢၤအယုၢ် 119 အဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ဆၢကတီၢ်ခဲအံၤ ပှၤအိၣ်အါမးလၢဂုာ်ကျဲးစၢး ဒ်သိးကပၢဘၣ်ထံကီၢ်န့ၣ်လီၤ. ဘၣ်ဆၣ် မ့ၢ်တုၤအမၤန့ၢ်တၢ်ခွဲးတၢ်ယာ် ဒ်သိးကပၢဘၣ်တၢ်န့ၣ် မ့ၢ်ကပၢထံကီၢ်ဒ်လဲၣ် ပတဲလီၤတံၢ်တဘၣ်ဘၣ်. ဖဲကီၢ်အဲကလံးအနီၢ်ပၤမုၣ်ပၢ ကီၢ်အဲကလံးထံကီၢ်န့ၣ် ထံကီၢ်အိၣ်ဒီးတၢ်မုာ်တၢ်ခုၣ်န့ၣ်လီၤ. အဝဲပှၤသံကွၢ်အီၤလၢ နပၢထံကီၢ်အံၤမုာ်ဒိၣ်မးန့ၣ်လီၤ. မ့ၢ်နပၢအီၤဒ်လဲၣ်န့ၣ်လီၤ. ဖဲန့ၣ် အဝဲဖီၣ်ထီၣ်လံာ်စီဆှံ ဒီးဒုးနဲၣ်ပှၤလၢအသံကွၢ်အီၤ, ဒီးစံးဝဲဒၣ်, ယပၢတၢ်ဒ်လံာ်စီဆှံသိၣ်လိယဲၢ် ဒုးပၢယၤအသိးန့ၣ်လီၤ. မ့ၢ်နအဲၣ်ဒိးတၢ်ဃူတၢ်ဖိးပၢတၢ်လၢနပူၤဧါ? ပၢနသးဒ်လံာ်စီဆှံတဲဘၣ်နၤအသိးတက့ၢ်. မ့ၢ်နအဲၣ်ဒိးတၢ်မုာ်ကအိၣ်လၢနဟံၣ်အပူၤဧါ? ပျဲလံာ်စီဆှံပၢနဟံၣ်တက့ၢ်. မ့ၢ်နအဲၣ်ဒိးနပှၤကလုာ် နထံနကီၢ်အိၣ်ဒီးတၢ်မုာ်တၢ်ခုၣ်ဧါ? ပၢတၢ်ဒ်လံာ်စီဆှံတဲနၤအသိးတက့ၢ်. ကစၢ်ယွၤအကလုၢ်ကထါလၢအမ့ၢ်လံာ်စီဆှံအံၤ မ့ၢ်လံာ်လၢအဟ့ၣ်ကူၣ်နဲၣ်ကျဲပှၤလၢပတၢ်အိၣ်မူအပူၤန့ၣ်လီၤ. ကစၢ်ယွၤအကလုၢ်ကထါ မ့ၢ်တၢ်ကူၣ်သ့အခီၣ်ထံးလီၤ. ပမ့ၢ်ဖးအီၤကိးနံၤဒီး ကမၤစၢၤပှၤ ဒီးကဟ့ၣ်ကူၣ်နဲၣ်ကျဲဝဲပှၤန့ၣ်လီၤ. တၢ်ထုကဖၣ်, ကစၢ်ယွၤဧၢ, တၢ်ကူၣ်သ့အခီၣ်ထံးလၢအမ့ၢ် နကလုၢ်ကထါလံာ်စီဆှံအံၤ ပကအဲၣ်ဖးအီၤလၢပတၢ်အိၣ်မူအပူၤ ကသ့အဂီၢ် မၤစၢၤပှၤတက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်.